မ့ၢ်နီၤ တဟါညါအံၤန့ၣ်န့ၣ်နီၤ ပသးအိၣ်ပာ်ဖျါထီၣ်ဝဲဒၣ်တၢ်ကစီၣ်တခါဘၣ်ဃးဒီးနီၤ တဟါညါအံၤ ပကနုာ်လီၤသံကွၢ်ဝဲဒၣ် ပ KNDO ဒုးယၤခိၣ်နီၤ ပသုးခိၣ်ဘၣ်ဝါ ခဲအံၤနီၤ ဘၣ်ဃးလၢတၢ်အိၣ်သးလၢဆၢကတီၢ်မုၢ်မဆါတနံၤညါအံၤ လၢသုးက့ဃုတၢ်အိၣ်သးခဲအံၤန့ၣ်န့ၣ်နီၤ ပကနုာ်လီၤသံကွၢ်အီၤဘၣ်ဃးဒီးတၢ်အိၣ်သးလၢသုးက့ဃု ဒီးခဲအံၤန့ၣ်န့ၣ်နီၤ သုးခိၣ်နနၢ်ဟူဧါ. မ့ၢ်နမ့ၢ်နၢ်ဟူန့ၣ်နီၤ ဝံသးစူၤနတဲဘၣ်ပှၤဘၣ်ဃးဒီးတၢ်အိၣ်သးလၢမုၢ်မဆါတနံၤညါအံၤ လၢသုးက့ဃုတၢ်အိၣ်သးတစဲးဖိကသ့ဧါ. မ့ၢ်သ့လီၤမးန့ၣ်, အဝဲ သုးက့ဃုတၢ်အိၣ်သးဒ်ခဲအံၤဒ် ဒုၣ်ဒါ နးဖးဒီး ဒုၣ်ဒါဝဲန့ၣ် ပကတဲဒ်လဲၣ်, အဝဲ BGF န့ၣ် ပာ်ဖှိၣ်အသးဒီး ဗိုလ်စတံ အဖှဲးတနီၤ အဃိန့ၣ် ကူၣ်တဖးလီၤလၢကဂဲၤဘၣ်မး, ကူၣ်တဖးလီၤလၢကထီၣ်ရှဲဝဲဒၣ် ပအိၣ်တၢ်လီၢ်တၢ်ကျဲမး တၢ်ရဲၣ်တၢ်ကျဲၤန့ၣ် အိၣ်ဝဲဝဲ, အိၣ်ဝဲဘၣ်ဆၣ်န့ၣ် အဝဲပတၢ်ဟီဒ်န့ၣ် တသ့ဖဲသ့ဒ်ပကတဲာ်ကတီၤသးယံၤ, မၤဒ်ဒီး ဘၣ်မၤလီၤ. အဃိန့ၣ် တမၤဒ်ပအိၣ်တသ့မး လၢပှၤကလုာ်ဒီးတၢ်သဘျ့အဂီၢ်ဒီး ပဘၣ်ဂဲၤဆၢထၢၣ်ဒူဒူလီၤမး ယဲယပာ်သးယါန့ၣ်မး. မ့ၢ်ခဲကနံၣ်အံၤန့ၣ်န့ၣ် ပနၢ်ဟူလၢတလါညါအံၤအကတီၢ်ပှၤန့ၣ်န့ၣ် ဒုၣ်ဒါသ့ၣ်တဖၣ်န့ၣ် အဝဲအတၢ်ဖံးတၢ်မၤန့ၣ် ကဆူၣ်ထီၣ်အဃိန့ၣ်န့ၣ် လၢတၢ်ဂ့ၢ်တခါအံၤန့ၣ် နနၢ်ဟူထွဲစ့ၢ်ကီးဧါ. မ့ၢ်လၢတၢ်ဂ့ၢ်တခါယနၢ်ဟူထွဲနီၤ, ယနၢ်ဟူထွဲဒီးပှၤဟ့ၣ်ယၤတၢ်ကစီၣ်အိၣ်က့ၤ လၢ media today လီၤက့ၤ အဃိန့ၣ် အတၢ်ရဲၣ်တၢ်ကျဲၤန့ၣ် အိၣ်ဝဲထီဘိလီၤနီၤ, ဒ်သိးကမၤတဘှံးဝဲအဂီၢ်, ဒ်သိး အဝဲတၢ်ရဲၣ်တၢ်ကျဲၤ က ထိန်းသိမ်းနယ်မြေ လၢတၢ်လၢအလိၣ်ဘၣ်ဝဲတၢ်လၢကမၤဝဲန့ၣ် အဝဲသ့ၣ်တၢ်ရဲၣ်တၢ်ကျဲၤအိၣ် ခဲလၢာ်လၢတၢ်ရဲၣ်တၢ်ကျဲၤအဖီခိၣ်န့ၣ် ပာ်ဖှိၣ်အသးဒီးအဝဲန့ၣ် အဝဲ BGF ဗိုလ်မှူးသိ ဒီးဗိုလ်ကြီးသူ ဒီးဗိုလ်စတံ ဒီးပယီၤကပာ်ဖှိၣ်သး အဝဲသ့ၣ်ကထီၣ်ရှဲပှၤမး အဃိန့ၣ် ရဲၣ်ကျဲၤဂၤကန့ၣ်မး ဝဲနာ်က့တသ့ဖဲသ့ပကတဲာ်ကတီၤသးယံၤလီၤ. ဒ်သိး မ့ၢ်ရှဲပှၤဒ်ပကရှဲအီၤယံၤလီၤ. အဃိန့ၣ် လၢထံကီၢ်ဒီးပှၤကလုာ်အဂီၢ်ဒီး ယနဲၣ်လီၤယဖိလံ တၢ်လီၢ်ကီတၢ်ဒဲးလၢ အဃိန့ၣ် ပဒိၣ်မ့ၢ်မ့ၢ်ပမ့ၢ်မ့ၢ်တပ့ၤတသ့မး တၢ်လၢ ပဘၣ်မၤဒီးပဘၣ်မၤလီၤ. အဃိန့ၣ် ပမၤန့ၣ်လၢပပှၤကလုာ်တၢ်သဘျ့ ပကန့ၢ်အတၢ်သဘျ့အဂီၢ်လီၤ. အဃိန့ၣ် တၢ်လၢပလိၣ်ဘၣ်န့ၣ် ပမ့ၢ်တမၤပအိၣ်တသ့ဘၣ်, ပထံဖိကီၢ်ဖိအိၣ်တသ့ဘၣ်, ပပှၤကလုာ်ဒီကလုာ်ညါအိၣ်တသ့ဘၣ်, ထံဆၢကီၢ်ဆၢ ပှၤလၢအအဲၣ်က့ၤပှၤကလုာ်လၢဆၢထၢၣ်လၢတၢ်မ့ၢ်တၢ်တီန့ၣ် အိၣ်တသ့နီတဂၤဘၣ်. အဃိန့ၣ် ပကဘၣ်မၤလီၤ. အဃိန့ၣ် ခဲအံၤန့ၣ် တၢ်ဆၢကတီၢ်ခဲတၢ်ဘျၣ်န့ၣ် ကမၤနၢၤတၢ်တီအဃိန့ၣ် တန့ၢ်ဘၣ်အဃိ ပဘၣ်ပာ်ဖှိၣ်သးထံဖိကီၢ်ဖိ ကမျၢၢ်အသးခဲလၢာ်လီၤ. ပဘၣ်မၤသကိးတၢ်ခဲလၢာ်လီၤ. အဃိန့ၣ် ပဒွးလၢ မ့ၢ်မၤကမၤလီၤ. တၢ်လၢပဘၣ်ပမူဒါလၢပှၤကလုာ်ပဘၣ်မၤန့ၣ် ပဘၣ်မၤယံာ်လီၤ. အဃိန့ၣ် ယဲယမုၢ်လၢ်တၢ်ကဲ ပကဘၣ်ဘၣ် ပကဘၣ်ထိၣ်ဃူထိၣ်ဖိးတၢ်ခဲလၢာ်ကက့လီၤမး. ပှၤဖီၣ်ပှၤလၢဖီၣ်တၢ်စုကဝဲၤဒီး အသးမ့ၢ်အိၣ်လၢပှၤကလုာ်ဟဲက့ၤပာ်ဖှိၣ်အသးဒီး ပကမၤသကိးတၢ်ခဲလၢာ် မ့ၢ်လၢတၢ်တခါခီပူၤလီၤမး. ဒီးခဲကနံၣ်န့ၣ်နီၤ လၢပသုးခိၣ် ပဒုးယၤခိၣ်အနီၢ်ကစၢ်ဒၣ်ဝဲန့ၣ် လၢ KNDO ဒုးယၤခိၣ်အနီၢ်ကစၢ်ဒၣ်ဝဲန့ၣ် ဝံသးစူၤ အဲၣ်ဒိးဆၢဂ့ၤဆၢဝါတၢ်ပပှၤကလုာ်လၢအိၣ်လၢဟီၣ်ခိၣ်ချၢ တစဲးဖိမးနီၤ ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤမးနီၤ. မ့ၢ် လၢယပှၤကလုာ်လၢဟီၣ်ခိၣ်ချၢနီၤ ယပှၤကလုာ်လၢကီၢ်ပူၤ ယပှၤကလုာ်လၢမၤတကီ အဝဲထံဂုၤကီၢ်ဂၤ လၢယိၤကီၢ်လၢကီၢ်ချၢခဲလၢာ်ခဲဆ့ စံးဘျုးဂၤလၢ အဝဲသ့ၣ်ပှၤလၢအအဲၣ်ပှၤကလုာ်ဒီး ဆၢထၢၣ်တၢ်မ့ၢ်တၢ်တီကိးနံၤဂၤဒဲး, ဒီးတမ့ၢ်လၢပကဖီၣ်လီၤစုဃုာ်က့ၤဒီး ပကမၤသကိးတၢ်လၢတၢ်သးဒိၣ်ခီပူၤ, ထံဖိကီၢ်ဖိလၢကီၢ်ပယီၤလၢအမ့ၢ်ဝဲဒၣ်ကလုာ်ဒူၣ်မ့ၢ်ဂ့ၤ, အဝဲန့ၣ် PDF မ့ၢ်ဂ့ၤ, CDM မ့ၢ်ဂ့ၤ, လၢပကမၤလီၤပှီၢ်မီၤစိရိၤအဂီၢ်န့ၣ် ပကပာ်ဖှိၣ်တၢ်တခါဃီ, ဒီးပစံးဘျုးအီၤစ့ၢ်ကီး ပပှၤကလုာ်လၢထံချၢကီၢ်ချၢ, ပပှၤကလုာ်လၢယိၤကီၢ် KTG, ပပှၤကလုာ်လၢကီၢ်ပူၤ ပမၤသကိးတၢ်ဖိ, ဒီးပသုးမုၢ်ဒိၣ်လၢအဖီၣ်လီၤစုဒီးပှၤ ဒီးပကမျၢၢ်ထံဖိကီၢ်ဖိလၢအိၣ်လၢထံလီၢ်ကီၢ်ပူၤ, ဒီးယစံးဘျုးဘၣ်လၢပကမၤသကိး, ယစံးဘျုးအဝဲသ့ၣ်ကိးဒံးလၢပကဘၣ်မၤသကိးခါဆူညါ ပကတုၤလၢတၢ်မၤနၢၤအဂီၢ်န့ၣ် မ့ၢ်ယတၢ်မုၢ်လၢ်လီၤ. အဒိၣ်ကတၢၢ်လီၤ. ယမုၢ်လၢ်လၢ ပှၤလၢမၤသကိးလၢယပှၤကလုာ်အဂီၢ် ကလၢကဆၢလၢတၢ်မ့ၢ်တၢ်တီဃူဃူသ့ၣ်တဖၣ်န့ၣ် မ်ကစၢ်ယွၤ မၤစၢၤအဝဲသ့ၣ်ဒီးတၢ်လၢလိၣ်ဘၣ်တၢ်လၢပလိၣ်ဘၣ်, ပကတုၤလၢတၢ်မၤနၢၤ ပကလၢပှဲၤဒီးပတၢ်မံၤဟူးသ့ၣ်တဖၣ်န့ၣ် မ့ၢ်ယတၢ်မုၢ်လၢ်အဒိၣ်အါဝဲဒီး ကဘၣ်ဆိၣ်ဂ့ၤလၢကစၢ်ယ့ၣ်ၡူးညါကပှ့ၤဒီးမ့ၢ်ယတၢ်မုၢ်လၢ် ဖးဒိၣ်တခါလၢပမၤသကိးလၢတၢ်ပၢဆှၢပူၤန့ၣ်လီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. ပ အန့ၣ်တံၤဒုးယၤခိၣ်နီၤ, ပစံးဘျုးနၤဒိၣ်မးလၢတဟါညါအံၤဒီးပန့ၢ် နုာ်လီၤသံကွၢ်နၤဘၣ်ဃးဒီးတၢ်အိၣ်သး လၢ မုၢ်မဆါတနံၤညါအံၤလၢအတၢ်တၢ်ဒီးပပှၤကလုာ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤနၤလၢ န တၢ်ဖံးတၢ်မၤပူၤလၢမုၢ်တနံၤပှၤတၢ်အိၣ်ဘၣ်ဆၣ်သနာ်က့ သးတၢ်အဲၣ်ပှၤကလုာ်အိၣ်လၢနပူၤလၢလၢပှဲၤပှဲၤအမျးကယၤတကယၤပှဲၤပှဲၤအဃိန့ၣ်ဒီး ပဆၢဂ့ၤဆၢဝါနၤ လၢနကပူၤဖျဲးဒီးတၢ်အၢတၢ်သီ မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တယၤခိၣ် တၢ်ဘျုး, တၢ်ဘျုး, တၢ်ဘျုး.